နၢ်ဟူလၢယသကိးတဲဘၣ်ယသးတမုာ်ဘၣ်. မ့ၢ်နီၣ်မ့ၢ်အီထံသ့ဝံၤလံဧါ. မၤကၠီကၠီတဂ့ၤကၠီဒီး, ကၠီတၢ်ဝံၤဒီးကၠီကစၢ်လီၤ, ကၠီကစၢ်ဃုထၢလီၤ. အဃိန့ၣ် ကၠီကတူၢ်ဒၣ်ဝဲ တုၤလၢကတၢၢ်ကတၢၢ်. ကၠီဝဲဒၣ်ပသးကညီၤတၢ်သ့မးဝဲဒၣ်. မ့ၢ်ကဲန့ၣ် ကၠီကတဲနီၤ. ဝဲတံၢ်နဟးထၢဘူအီၤ. တံၢ်ဟးထၢဘူဒီး. ဟဲထၢဂ့ၤလၢဖိဒိၣ်မုၣ်စၢ်အံၤ ကီၢ်ပူၤအိၣ်ဒီဒူၣ်ဧါ, ဟဲထုးခီလီအီၤန့ၣ်. ယပျဲထုးခီလီအီၤ. တၢ်တနံၤညါအံၤမး န့ၢ်သၢမး, တဘီတလီၢ်မး, လုၢ်အီၣ်ဖိဆၣ်မၤဟၢ, တၢ်ဝံၤ တၢ်ဝံၤ, ကၢ်ဃုထၢန့ၣ်လီၤ. ဒီးပအိၣ်ယိၤကီၢ်န့ၣ် ပအိၣ်လၢအဲၣ်ဝဲတၢ်တကိၢ်ဝဲန့ၣ်ဖုနီၤ, ပှၤဖဲနၤအဲၣ်ချံတံၢ်လဲၣ်, အိၣ်လၢယိၤကီၢ် တကဘၣ်အိၣ်လၢခါပူၤန့ၣ်လီၤ, အိၣ်လၢခါပူၤန့ၣ်, တၢ်ချံပဲၢ်နီၤ, ကိၢ်ကသံးဘၣ်မၤပယီၤကီၢ်, နကွၢ်ဝဲဒၣ်နသးကညီၤတံၢ်ဧါ, ယထံၣ်ယဘၣ်သးမုာ်ဘၣ်, ကၠီတဂၤန့ၣ် ကဲန့ၣ်လီၤ စးထီၣ်လၢ အဟံးမါန့ၣ်လီၤ ဟးထၢပူမးမးလီၤ, အဖံးတၢ်မၤတၢ်သ့ၣ်တစ့ဒံး, အိၣ်ဖဲတဝီလီၤ, အိၣ်ဖဲတဝီ, လၢကစၢ်ဖဲဒ်မ့ၢ်အီၣ်မံၤလီၤ, ကၠီ နမၤလဲၣ်, ယနၢ်ဟူလၢယသကိးတဲဘၣ်ယသးတမုာ်ဘၣ်, မ့ၢ်နီၣ်မ့ၢ်အီထံသ့ဝံၤလံဧါ, အီၣ်မ့ၢ်ဝံၤလံမ့ၢ်ကၠီ ဒီး, လၢ ကၠီ နထံၣ်ခါအံၤ နတၢ်အံၤနထၢဘူန့ၣ်န့ၣ်ကၠီ, ကၠီထၢဘူ ကၠီဟးဆါဘူန့ၣ် တနံၤညါန့ၣ်ပှဲၤအံၤ, နတၢ်န့ၣ်စံး, န့ၣ်စံးလီ ၤ, န့ၣ်မ့ၢ်သၢမၢ, ထံၣ်ယသးဘၣ်ဒိ, အမ့ၢ်ဒီးကၠီဒီး ကၠီသးနတဲန့ၣ်, အိၣ်ပယီၤကီၢ်ဒီး မၤန့ၢ်ထဲဘၣ်အီၣ်ထဲအံၤ, န့ၢ်သၢမၢဘၣ်အီၣ်သၢမၢ, နတနံၤသၢမၢနအီၣ်ယၢဝဲလဲၣ်ကၠီနမၤဒၣ် အံၤ, ကလဲၤယၢဒီးယလဲၣ် နဆိကမိၣ်မ့ၢ်ထံမး, လၢညါတၢ်စံးတပူတမၢလဲၣ်, ခါခါအံၤတကလးယၢၢ်မၢလံ, တကလးယၢၢ်မၢလံ, ယၢၢ်မၢဝဲ, ဒီးမၤသၢမၢနပှဲၤဒၣ်န့ၢ်နီတမံၤဘၣ်, န့ၢ်နီတမံၤဘၣ်, သၢမၢလီၤနမၤသ့နီတမံၤဘၣ်, ပှၤမၤအိၣ်စၢၤတဘၣ်က့ၤ နၤတဂၤမၤအိၣ်စၢၤတဘၣ်ယလဲၣ်, ပဟဲက့ၤလီၤလၢယိၤကီၢ်မဟါတဟါဒီး, ဒီး ပဟဲက့ၤလၢယိၤကီၢ်ညါ, ဖဲသ့တမှံၤဒီး ပကမၤစၢၤဒၣ်ဝဲယါ လၢဘၣ်နၤသ့ၣ်ညါ, အံၤကၠီနစံၣ်အိၣ်လၢၤဘျဲၣ်ကၠီ, တသ့ပသ့န့ၣ် ပကမၤစၢၤနၤမး ပခံဂၤပဟဲက့ၤလီၤလၢယိၤကီၢ်န့ၣ်, နဟံၣ်အိၣ်ဘျီ, မၤစၢၤကၠီတဂ့ၤကၠီဒီး, ကၠီတၢ်ဝံၤဒီးကၠီကစၢ်လီၤ, ကၠီကစၢ်ဃုထၢလီၤ, အဃိန့ၣ် ကၠီကတူၢ်ဒၣ်ဝဲ တုၤလၢကတၢၢ်ကတၢၢ်, ကၠီလိၣ်သးဆံးအီၤနၢ်ဟူဧါ, တသ့ပသ့န့ၣ် ပကမၤစၢၤဒၣ်နၢ်ဝဲ, တဲပၠးအီၤနတၢ်ကီတၢ်ခဲအိၣ်မနုၤလဲၣ်မး, ကၠီဝဲဒၣ်ပသးကညီၤတၢ်သ့မးဝဲဒၣ်, မ့ၢ်ဝဲ မ့ၢ်ဝဲ, နဟံၣ်နဃီဝဲလဲၣ် ကၠီပက့ၤတဲလၢဟံၣ်ဃီကဲမၤကျဲဘၣ်, မ့ၢ်ဒီး မၤလၢကျဲကဘၣ်စ့ၢ်ကီး, နစံၣ်အိၣ်လၢၤဘျဲၣ်, ကၠီတၢ် ကၠီတၢ်ဘူၣ် ကၠီတၢ်ဘူၣ်, ဘၣ်လၢအနၢ်ဝဲ, ပာ်လီၤသးဒီပုၢ်ဒီဝဲၢ် တၢ်ကီတၢ်ခဲမ့ၢ်အိၣ်ပကမၤစၢၤလံ. နဟံၣ်ဧါ, ကၠီဟံၣ်လဲၣ်, တမ့ၢ်ဘၣ် သုသးအိၣ်မၤစၢၤကၠီတဖၣ်တဲလဲၣ်, ပှၤတလီၢ်အံၤ တဲပၠးဘၣ်လိာ်ကီၢ်သူၣ်ကီၢ်သး ဘၣ်လိာ်အနၢ်တဂ့ၤ, တဲပၠး, ပဟဲက့ၤလီၤလၢယိၤကီၢ်ညါဒီးနီၤ ပကမၤစၢၤနၤ, တဲဘၣ်လိာ်အနၢ်မး, တၢ်ကီတၢ်ခဲမ့ၢ်အိၣ်န့ၣ် တဲပၠးဟီ ပှၤကၠိပှၤသးဂ့ၤလီၤမး သုမၤစၢၤတပှၢ်တၢၢ်လီၤနီၤ, မၤပှၢ်တၢၢ်ဝဲ ပှၢ်တၢၢ်လဲၣ်, တဲဘၣ်လိာ်အနၢ်ဘၣ်, ဟဲထီၣ်လၢဟံၣ်ပူၤ. တမ့ၢ်ဘၣ် ပုၢ်ဒ့သ့ၣ်, သုကမၤစၢၤကၠီန့ၣ်, ကၠီအတိအနၢ်သုညါ. အတဲနၤဝံၤလံဒီးကၠီ, ပဒီတကိးသၢဂၤ ပကမၤစၢၤနၤ. ပကမၤစၢၤနၤ, ဘၣ်လိၣ်အနၢ်ဘၣ်ကၠီ, နတၢ်ကီတၢ်ခဲအိၣ်မနုၤလဲၣ်တဲမး, အံၤပဟဲက့ၤလီၤန့ၣ် ပခံဂၤပကမၤစၢၤနၤမး. ကၠီ တဲပၠးလၢနတၢ်ကီတၢ်ခဲန့ၣ်ဟီန့ၣ် နတဲအါဒၣ်လဲာ်သံ တဲပၠး ဘၣ်မၤစၢၤနၤမနုၤလဲၣ် ပကမၤစၢၤဒၣ်ဝဲတလိၣ်ဘၣ်နဟါ. ဝဲ, ကၠီနၢ်ဟူဘၣ်နသု တၢ်ကတိၤယဲဒ်ကၠီသးခုဖးဒိၣ်ကံ. ဘၣ်သးခုဝဲ, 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 မ့ၢ်တကွၢ်တဲလီၤ. သုသးအိၣ်မၤစၢၤကၠီယဲ, မၤစၢၤဝဲ, နအံၤပှၤအံၤ ပှၤမ့ၢ်မၤစၢၤ ပသးခုမ့ၢ်ဧါ, သးခုဝဲမ့ၢ်ဝဲ, တၢ်ဘျုးတၢ်ဖှိၣ်ဖးဒိၣ်လီၤ. ဘၣ်နီတမံၤဘၣ်, ပှၤကညီဖိကဒဲဒဲလီၤ. ဘၣ်မနုၤလဲၣ် ကၠီကပူၤဖျဲးက့ၤဒီးတၢ်ကီတၢ်ခဲမး. မ့ၢ်ဝဲ, ဘၣ်သးခုဝဲ, ပှၤမ့ၢ်မၤစၢၤဝဲန့ၣ်, ပဘၣ်ကီဘၣ်ခဲ မ့ၢ်မၤစၢၤဝဲ ပသးခုဝဲ. မ့ၢ်ဝဲ, ဝဲ, အမုၢ်ဘၣ်ဧၢ, ဟဲဒၣ်ကၠီန့ၣ် ကၠီထဲဒံးယၤ, အီထံလီၤယၤ, မၤတၢ်သ့, မၤထၢၣ်နကမၤ, ကၠီမၤဘၣ်လီၤနၤ, နၤတဂၤအံၤ နဟးစးစိာ်ပှၤတၢ်ဂ့ၢ်ဘၣ်ကၢ်, ဒ်ကပမ့ၢ်မၤစၢၤညီဒ်န့ၣ်လီၤ. ကၠီနတၢ်အံၤ နထၢၣ်လၢဒိၣ်လီၤ နမၤ, ကၠီ, ကၠီ, ကံၣ်လီၤလဲၣ်, ကဘၣ်သးသ့ၣ်ညါ နမၤထၢၣ်လၢတၢ်ပျံၤ နကမၤနၤလဲၣ်. ကၠီ, တၢ်မူတၢ်စဲလဲၣ် ကၠီကစံၣ်လီၤလီၤမး, နကလဲၤက့ၤဘျီဖဲမၤစၢၤနၤ, ဒီးဖဲမၤစၢၤ နစံၣ်လီၤ, နဟံၣ်အိၣ်ဒၣ်ဖျဲၣ်ဒီးနကလဲၤလီၤဘျီ, ကၠီ, ဟံၣ်အိၣ်ဒံးဖျဲၣ်ဒံး, တမ့ၢ်ဘၣ် ကၠီလၢပတဲနၤ နတၢ်ကီတၢ်ခဲဘၣ်န့ၣ်ဟီ, တဲပၠးဝဲ ပကမၤစၢၤနၤဟီ, မၤတၢ်ဘိၣ်တၢ်စၢၤသးမး, နကလဲၤက့ၤဘျီ, နဟ့ၣ်ဝဲ ပတဟ့ၣ်ဘၣ်. ကၠီဟ့ၣ်သုမ့ၢ်ဘၣ် ကၠီကစံၣ်လီၤလီၤမးနီၤ, ဒီးနကစံၣ်လီၤ, မ့ၢ်ဘၣ်, မ့ၢ်ကအုသုတဲမ့ၢ်သုသးအိၣ်မၤစၢၤကၠီတပှၢ်, ဒီးပကမၤစၢၤနၤအံၤ ပခံဂၤ ပကမၤစၢၤနၤ ပထၢၣ်ဒီး, ပတလံၣ်နၤ ဒီးနမၤထၢၣ်လၢနမၤလီၤ. ကၠီမၤဘၣ်လဲၣ်ထဲလဲၣ်, ကၠီမၤဘၣ်လီၤ, လဲၤမၤမၤယလဲၣ်, လဲၤ, လဲၤဖဲလဲၣ်, ပကမၤစၢၤနၤ လဲၤဖဲလဲၣ်, သုသးအိၣ်မၤစၢၤကၠီမ့ၢ်, ပကမၤစၢၤနၤ, လဲၤဖဲလဲၣ်, လဲၤက့ၤဘျီ, မ့ၢ်ဘၣ်, သုတဲလၢတဲပၠးကၠီအဝဲ တၢ်ကီတၢ်ခဲအိၣ်မ့ၢ်, နတၢ်ကီတၢ်ခဲ ပကမၤစၢၤနၤ နကလဲၤဖဲလဲၣ်န့ၣ်, နတလိၣ်စံၣ်လီၤဘၣ်တဲနၤကၠီ တဲပၠးဝဲလၢနတၢ်ကီတၢ်ခဲန့ၣ် တဲပဟံၣ်အိၣ်ကဲလဲၣ် လဲၤလီၤမၤနၤလၢကလီၤဒ်လဲၣ်, ပှၤဖုပှၢ်နသးလဲၤဟဲလဲၣ်န့ၣ်, နမၢယဟံးန့ၢ်နၤထၢၣ်ဝံၤလီၤ. တဘျီညါန့ၣ် နဘၣ်ကိၢ်န့ၢ်ကၠီဂီၢ်လၢၤဘၣ်ယၤဒီး, ဘၣ်မနုၤဃိလဲၣ် ကၠီပူၤထီၣ်က့ၤဒီး တၢ်ကီတၢ်ခဲလံ, ပှၤအိၣ်မၤစၢၤကၠီအိၣ်လံမး. မ့ၢ်ဝဲ, မ့ၢ်ဝဲဒၣ် ပကမၤစၢၤ, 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 တၢ်ကီတၢ်ခဲအိၣ်န့ၣ် တဲဝဲကၠီ, တဲတဲတဲ, ဘၣ်သးဆံးဘၣ်. မ့ၢ်ကဲန့ၣ် ကၠီကတဲနီၤ, တဲအီၤတဲနၤ ကၠီန့ၣ် ဘၣ်လိာ်အတီအနၢ်ဝဲ နလံလါလဲၤလိာ်တဲအီၤ, တဲအီၤတဲအီၤ, ဒိးနသံ. မ့ၢ်ကဲန့ၣ် ကွၢ်ထွဲန့ၣ် ကၠီမၤဒ်နီၤ, ကဲဝဲယၤန့ၣ်, အမၤပ့ၢ်ဝံၤလဲၣ်, နပှဲၤ, မၤဘၣ်ကၠီ, တဲအီၤဒ် တဲပၠးတၢ်ကီတၢ်ခဲဒီး, တဲယၤဒ်, သုကမၤစၢၤဘၣ်မ့ၢ်ဧါ, ကၠီနမၤတၢ်ကွဲး ပမၤပ့ၢ်ဝံၤလဲၣ်, ဘၣ်နပှဲၤကၠီ ယမၤပ့ၢ်ဝဲ ပဖိသၣ်ခွါန့ၣ် နမၤတၢ်ကွဲး ဃၣ်အီၣ်လံမၤဝံၤဘၣ်, အဃၣ်အီၣ်န့ၣ် နသ့ကစီန့ၣ်, တၢ်မၤသ့မ့ၢ်ဧါ, မၤပ့ၢ်ဝံၤလဲၣ်တၢ်ကွဲးဒုး, ဘၣ်မၤစၢၤလၢကမၤစၢၤသ့ နမၤလၢကဘၣ်, တၢ်က့ၤထီၣ်ဝဲ တၢ်ကီတၢ်ခဲတခါန့ၣ်လီၤ, နတၢ်ကီတၢ်ခဲ နကစၢ်ဘိပူၤလီၤ, မၤစၢၤနၤတကဲလၢၤဘၣ်.